Hello ဒီပုၢ်ဒီဝဲၢ်မ့ၢ်နီၤ, အဝဲခဲအံၤနံၤလၢအဂ့ၤကိးဂၤဒဲးမ့ၢ်နီၤ, တနံၤညါအံၤ အဝဲဒၣ်ယဖးဝဲတၢ်ဂ့ၢ်တခါန့ၣ် ဟးလၢမဟါကၢၤလံမ့ၢ်နီၤ. သနာ်က့ ယဆိကမိၣ်ဒီပုၢ်ဒီဝဲၢ်လၢအဃုထံတၢ်ကစီၣ်လၢလၢဘၣ်ဃးလၢအဝဲဒၣ် ကီၢ်ပူၤတၢ်အိၣ်သးမ့ၢ်ဂ့ၤ လၢလၢကီၢ်ချၢတၢ်အိၣ်သးဘၣ်ဃးလၢအဝဲဒၣ်ထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်ဒီး အကဘိးဘၣ်ရၤလီၤဝဲဒီးဝံၤလံမ့ၢ်နီၤ. ဒီးဘၣ်ဃးတၢ်ဂ့ၢ်တခါဒ်န့ၣ် ယဲဒ်န့ၣ် ယဖးဒီး မ့ၢ်လၢကလၤဝါကျိာ်ဒီး ယဖးခဲလၢာ်ယနၢ်တပၢၢ်မ့ၢ်နီၤ, သနာ်က့ယနုာ်လီၤဖးဝဲဒၣ်လၢ VOA ကွဲးလီၤဝဲဒီး BBC တၢ်ကစီၣ်စ့ၢ်ကီးဟးထီၣ်ဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤလၢအဂ့ၢ်ကဲထီၣ်ဝဲဒၣ်ခိၣ်တီဒီး အဲၣ်ဒိးတဲပၠးဒီပုၢ်ဒီဝဲၢ်အီၤဒ်န့ၣ် တမ့ၢ်လၢထံလီၢ်ကီၢ်ပူၤတၢ်အိၣ်သးဘၣ်, တၢ်အိၣ်သးခဲခဲအီၤဒ်န့ၣ် ပမ့ၢ်က့ၤကွၢ်ကဒါက့ၤတကပၤအီၤဒ်န့ၣ်နီၤ, လၢပထံလီၢ်ကီၢ်ပူၤန့ၣ် ဘၣ်ဃးလၢ social media မ့ၢ်ဂ့ၤ တၢ်တဲအါလိာ်သး, ဒီးတၢ်တဲအါလိာ်သးလၢဘၣ်ဃးဝဲဒၣ်လၢအဝဲဒၣ်ထံဂ့ၢ်ကီၢ်ဂ့ၢ်အိၣ်, သနာ်က့န့ၣ် လၢပှၤဒိၣ်ထီၣ်လဲၤထီၣ်လဲၤထီစ့ၢ်ကီး ကမုၢ်မဆါတနံၤညါအံၤနီၤ, လီၤဆီဒၣ်တၢ်ပှၤလၢအဂဲၤဝဲဒၣ် Facebook အါကတၢၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအသးစၢၢ်ဆၢဝဲဒၣ်ဘၣ်ဃးလၢအဝဲဒၣ် စဲးဖီကဟၣ်တၢ်လဲၤထီၣ်လဲၤထီဘၣ်ဃးဝဲဒၣ်လၢ company electric တပၤမ့ၢ်ဂ့ၤနီၤ, ခီပညီန့ၣ်မ့ၢ်ဝဲဒၣ် Facebook ပှၤအဝဲဝဲပာ်စ့ဒိၣ်ကတၢၢ်လၢမ့ၢ်ဝဲဒၣ်နီၤ, အဝဲကိးမံၤလၢ Mark Zuckerberg နီၤ, Mark Zuckerberg ဒီးအဝဲဒၣ် ပှၤတ့ထီၣ်ဝဲဒၣ် electric car လၢမ့ၢ်ဝဲဒၣ် Tesla အ company ကစၢ်လၢမ့ၢ်ဝဲဒၣ် Elon Musk န့ၣ်နီၤ, အဝဲသ့ၣ်ခံဂၤန့ၣ် အဃ့ထိလိာ်သးမ့ၢ်နီၤ, အသ့ၣ်တၢ်ပြၢန့ၣ် ပတီၢ်တုၤဒၣ်လဲာ်လၢ တၢ်ဃ့ထိလိာ်သးလၢ တၢ်ထိသံလိာ်သးလၢပကတဲလဲၣ် လၢပှၤထိပှၤကမဲာ်စုလၢပျံၤဝဲပူၤဃ့ထိလိာ်သး, ဒီးတၢ်ဂ့ၢ်န့ၣ် ဟဲထီၣ်ဖျါထီၣ်ဝဲဒၣ်လၢပထံၣ်ဝဲဒၣ်လၢအဝဲဒၣ် အဝဲ တၢ်ကစီၣ်သန့ဘၣ်ကွဲးဝဲဒၣ်မ့ၢ်နီၤ, ဘၣ်တၢ်ထံၣ်န့ၢ်ဝဲဆိဝဲဒၣ်လၢ Elon Musk နီၤ, အဝဲပှ့ၤဝဲဒၣ် Twitter company, လၢအပူၤကွံာ်န့ၣ် Twitter company န့ၣ် အဝဲမ့ၢ်ဝဲဒၣ်ဒ်သိး Instagram, Twitter လီၤဒီး Facebook တၢ်ပာ်န့ၣ် မံၤတၢ်ပှ့ၤဝဲလီၤ, အဝဲပှ့ၤ ဖဲအဝဲပှ့ၤပာ်အံၤဝဲဒၣ် အဝဲ Twitter company ဝံၤလီၤဒ်န့ၣ် အဝဲကွဲးလီၤဝဲဒၣ်လၢ အ Twitter အ Facebook န့ၣ်မ့ၢ်နီၤ, ခီပညီ Tesla အခိၣ်ဂၤန့ၣ်မ့ၢ်နီၤ, အဝဲထုးထီၣ် Tesla အကစၢ်လၢမ့ၢ် Elon Musk န့ၣ် ကွဲးလီၤဝဲဒၣ်လၢ အဝဲ အ Facebook page လၢကိးဒၣ်လၢ Case Fighting ပူၤဖဲန့ၣ်မ့ၢ်နီၤ, ကွဲးလီၤဝဲလၢအဝဲဃ့ထိဝဲဒၣ် အဝဲဃ့ထိဝဲဒၣ် အဝဲဒၣ် Facebook ကစၢ်မ့ၢ်နီၤ, ဃ့ထိဝဲဒၣ်မံၤတၢ်န့ၣ်မ့ၢ်နီၤ, လၢမ့ၢ်ဒၣ် Mark Zuckerberg န့ၣ် အဝဲဃ့ထိဝဲဒၣ် Elon Musk န့ၣ် ဃ့ထိဝဲ Mark Zuckerberg မ့ၢ်နီၤ, အဃိန့ၣ် ပှၤအါဂၤမ့ၢ်ခဲကဲမ့ၢ်နီၤ, သုဆိကမိၣ်အကနၢၤဝဲလဲၣ်တဂၤ တၢ်ခံဂၤန့ၣ် ကထိလိာ်သး ဃ့ထိလိာ်သးအဃိန့ၣ် မ့မ့ၢ်လၢ Elon Musk အတၢ်ဃ့ထိဝဲဒၣ်ဘျီဝဲအံၤန့ၣ်နီၤ, အဝဲဒၣ် မ့မ့ၢ်လၢအဝဲဒၣ် Facebook ကစၢ် Mark အဝဲ Zuckerberg ဒ်န့ၣ်နီၤ, အဝဲ သးတမံဘၣ် အဝဲက့ၤကွဲးဆၢဝဲအံၤလီၤ. တၢ်လီၢ်လၢနစဲးန့ၣ် တဲအီၤတဲဝဲဒၣ်မ့ၢ်နီၤ, ခီပညီန့ၣ် နစဲးဝဲလဲၣ်, နမ့ၢ်ဘၣ်သးစဲးန့ၣ် ကထိလီၤ. အသ့ၣ်ခံဂၤန့ၣ် ဃ့ထိလိာ်သးလၢပှဲၤဒိၣ်ဂိၢ်နီၤ. ခီပညီန့ၣ် တၢ်လဲၤထီၣ်လဲၤထီအိၣ်ထီၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တၢ်သူၣ်ကွံသးလီမ့ၢ်ဧါ, တၢ်လၢအဝဲ ပကတဲလဲၣ် အသ့ၣ်ဂုာ်ဃ့ထိလိာ်သးမ့ၢ်နီၤ, မ့မ့ၢ်အိၣ်လၢကျိတဝီဒီးကခးလိာ်သး ဘၣ်ကရၢသ့ၣ်သ့ၣ်မ့ၢ်နီၤ. သနာ်က့န့ၣ် မ့တမ့ၢ်အီၤဒ်န့ၣ် မ့ၢ်တၢ်လၢအတဲအါလိာ်သးဖီခိၣ်ဒီးတၢ်ကွဲးဆၢလိာ်သးဖီခိၣ်ဧါနီၤ ပတဲယၤတဘၣ်ဘၣ်. အခီပညီ ပမ့ၢ်က့ၤကွၢ်ကဒါ မ့မ့ၢ်လၢ Elon Musk န့ၣ် မ့ၢ်ပှၤတဂၤလၢမံၤဒိၣ်သၣ်ဒိၣ်မ့ၢ်ဧါ ထုးထီၣ် electric car ဒီး မ့ၢ်ကွၢ်လၢတၢ်အိၣ်မူဒီးတၢ်ဂုာ်ကျဲးစၢးထဲလဲၣ်ထဲလဲၣ်, သနာ်က့တုၤလၢ တၢ်လဲၤထီၣ်လဲၤထီလုၢ်ဘၢနၤ တၢ်လိၣ်ကျိၣ်ဒိၣ်စ့လုၢ်ဘၢနၤလီၤဒ်န့ၣ် ပှၤကညီန့ၣ် အတၢ်လဲၤဂ့ၤန့ၣ် တကျးဒါလီၤ အလုၢ်ပှ့ၤဒိၣ်နီတမံၤဘၣ်. ဒ်န့ၣ်အသိးစ့ၢ်ကီးလီၤ ပှၤလၢဘၣ်သးကဲထီၣ် model တဂၤစ့ၢ်ကီးဒ်န့ၣ်လီၤ. စးထီၣ်ခီၣ်ထံးအီၤန့ၣ် မိၣ်သးနီၢ်ကစၢ်ဂ့ၤ model ယံာ်ယံာ်လၢတၢ်အိၣ်မူန့ၣ်ဟးဂီၤလီၤ. ဒ်န့ၣ်အသိးစ့ၢ်ကီးလီၤ လၢပှၤလၢဘၣ်သးမံၤဟူသၣ်ဖျါတဂၤလၢ မံၤဒိၣ်ဒိၣ်သၣ်ဒိၣ်ဒိၣ် ဘၣ်သးကဲခိၣ်ကဲနၢ်တဂၤဒ်န့ၣ်လီၤ. ကတၢၢ်တၢၢ်န့ၣ်နီၤ တၢ်ပၢၤဃာ်မ့ၢ်တအိၣ်န့ၣ် လဲၤသးဒ်န့ၣ် အအံၤစ့ၢ်ကီးန့ၣ်နီၤ အဝဲသ့ၣ်န့ၣ် ပမ့ၢ်ကွၢ်လၢပကညီဖိအကျါဒီး မ့ၢ်ဒၣ်တၢ်လၢပတီၢ်ဖုၣ်ဒီး အံၤဝဲန့ၣ် ပှၤမံၤဒိၣ်သၣ်ဒိၣ်လၢဟီၣ်ခိၣ်ဒီဖျၢၣ်လၢဘၣ်တၢ်သူဝဲဒၣ်အဝဲသ့ၣ်တၢ်သ့တၢ်ဘၣ်သ့ၣ်တဖၣ် ဖီခိၣ်န့ၣ် ကဒဲကဒဲန့ၣ်နီၤ ခီဖျိလၢတၢ်သူၣ်ကွံသးလီနီၤ တၢ်ပာ်လုၢ်ပာ်ပှ့ၤသးအဃိန့ၣ် ကဲထီၣ်ဝဲဒၣ်တၢ်ဃ့ထိသးနီၤ. အခီပညီဃ့ထိသးခံဂၤအံၤအဖီခိၣ်န့ၣ်နီၤ အဝဲအီၤဒ်န့ၣ် ဒိးသန့ၤအသးလၢပရံသၣ်အဖီခိၣ်လီၤမ့ၢ်နီၤ. အဝဲဒၣ် ပှၤအါဂၤတသူစ့ၢ်ကီး Facebook နီၤ ပှၤလၢကဲဝဲမံၤတၢ်ဖှဲးမ့ၢ်နီၤ လၢကဲဒၣ် အဝဲ Mark Zuckerberg အဖှဲးဒီး အဝဲ ယဆိကမိၣ်ပရံသးအါအံၤလီၤ. ဒီးမ့မ့ၢ်လၢ Elon Musk အပှၤဒ်န့ၣ် ယဆိကမိၣ်ဒီး အဝဲန့ၣ်ဘၣ်ဃးလၢ Tesla ကါတကအိၣ်လၢပှၤကဲဒိၣ်သ့ၣ်တဖၣ်ကသူဝဲအါမ့ၢ်နီၤ. သနာ်က့ပှၤခံဂၤအီၤဒ်န့ၣ် မ့ၢ်တၢ်လၢအလီၤကမၢကမၣ်မ့ၢ်နီၤ အတၢ်ဖံးတၢ်မၤအကျိၤအကျဲဒီး အတဘၣ်ထွဲဘၣ်ဃးလိာ်သးဒီး အဝဲ တၢ်ထိနီတစဲးဘၣ် လဲၤတၢ်ကျးဒါလီၤမ့ၢ်နီၤ. သနာ်က့ဒီး အဝဲအသ့ၣ်တၢ်န့ၣ်ဘၣ်ဃးလၢ electric technology မ့ၢ်ဂ့ၤနီၤ ဘၣ်ဃးလၢမူပျီတၢ်လၢလဲၤထီၣ်လဲၤထီလၢ တၢ်လၢကဒုးအိၣ်ထီၣ်ဝဲဒၣ်ခါဆူညါနီၤ ပယီၤကဒီး ကဘၣ်န့ၣ် စ့ၣ်ကၠၤဝါလၢအစဲးသွဲတဘၣ်န့ၣ်မ့ၢ်နီၤ စ့ၣ်ကၠၤဝါသး ခီပညီန့ၣ် မူဖျၢၣ်တဖျၢၣ်တဖျၢၣ်တၢ်ဆဲးကျိးကအိၣ်ထီၣ်အဂီၢ်မ့ၢ်ဂ့ၤ ပှၤလၢဒုးအိၣ်ထီၣ်တၢ်ဒ်သ့ၣ်တဖၣ်န့ၣ်မ့ၢ်နီၤ တၢ်ထံၣ်လီၤထီဘၣ်န့ၣ် ကတၢၢ်တၢၢ်န့ၣ် တၢ်ဃ့ထိလိာ်သးတၢ်ဂ့ၢ်တခါအံၤအဖီခိၣ်န့ၣ်နီၤ ဒီပုၢ်ဒီဝဲၢ်သုဆိကမိၣ်ဒ်လဲၣ် သနာ်က့တၢ်ဂ့ၢ်ဝဲသုမ့ၢ်နုာ်လီၤဖးန့ၣ် သုနုာ်လီၤကွၢ်လၢ VOA မ့ၢ်ဂ့ၤ BBC မ့ၢ်ဂ့ၤ တၢ်ကစီၣ်သန့ဒီဒူၣ်မ့ၢ်နီၤ လၢကဲထီၣ်သးလၢမဟါကၢၤမ့ၢ်နီၤ ယဆိကမိၣ်ဒီပုၢ်ဒီဝဲၢ်လၢအနၢ်ပၢၢ်ကလီၤဝါသ့ၣ်တဖၣ်လၢအနၢ်ပၢၢ်ဘျီဘျီဘျီသ့ၣ်တဖၣ်ဒီး ကဘိးဘၣ်ရၤလီၤဝဲဒၣ်လၢ သ့ social media ပူၤကအိၣ်ဝဲမ့ၢ်နီၤ ယဲဒၣ်ယနၢ်ပၢၢ်ထဲန့ၣ်လီၤမ့ၢ် လၢယဖးမ့ၢ်နီၤ အဝဲဒၣ်ယကွၢ်ဒီးယလီၤနံၤဘၣ်ယၤအဃိန့ၣ် ဟဲတဲပၠးဒီပုၢ်ဒီဝဲၢ်မ့ၢ်နီၤ အဃိတၢ်န့ၣ် မ့ၢ်ကပၢၢ်လိာ်သးယဲလၢသ့ၣ်ညါမ့ၢ်နီၤ အမ့ၢ်ကထိသးနီၢ်ကီၢ် တထိလိာ်သးနီၢ်ကီၢ်မ့ၢ်နီၤ သနာ်က့ဒီး မ့မ့ၢ်တၢ်ကစီၣ်လၢထံဂုၤကီၢ်ဂၤလၢပှၤကနၣ်ကၠီၣ်တဲၣ်ကျိာ်သ့ၣ်တဖၣ်ဒီး လၢယိၤကီၢ်မ့ၢ်ဂ့ၤဒီး ကလီၤဝဲလၢယိၤတၢ်ကစီၣ်တကအိၣ်လံမ့ၢ်နီၤ. တၢ်ဂ့ၢ်ဝဲမ့ၢ်တၢ်တဲလိာ်ကွဲဘၣ်နီၤ, မ့ၢ်တၢ်ဂ့ၢ်လၢဟဲဖျါထီၣ်သးဒိၣ်ဒိၣ်မုၢ်မုၢ်မ့ၢ်နီၤ. အဃိတၢ်န့ၣ် ပှၤမံၤဒိၣ်သၣ်ဒိၣ်သ့ၣ်တဖၣ်န့ၣ် ဒိၣ်လၢတၢ်ကလီကလီပူၤလီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်သ့ၣ်ဧၢ, သုမ့ၢ်ကညီဖိမ့ၢ်ဂ့ၤန့ၣ် သုလိၣ်သးဆံးလီၤသုသးလၢသုတၢ်ကူၣ်ဘၣ်ကူၣ်သ့တအိၣ်ဘၣ်တဂ့ၤ. သုလုၢ်သုပှ့ၤဒီးသုနီၢ်ကစၢ်န့ၣ် မ့ၢ်တၢ်လၢအလုၢ်အပှ့ၤဒိၣ်ဒ်သိး ပှၤသ့ၣ်တဖၣ်လီၤ. ပှၤသ့ၣ်တဖၣ်န့ၣ်မ့ၢ်တၢ်ကလီကလီလီၤမ့ၢ်နီၤ. Okay ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ, အဝဲဒၣ်မ့ၢ်တၢ်ဟဲတဲပၠးသုဒ်လီၤ. ခဲမဟါမးဒီးတၢ်ကစီၣ် မ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤမးဒီး ကစဲးပာ်ဖျါဒီပုၢ်ဒီဝဲၢ်န့ၣ်လီၤ. ဂီၤန့ၣ်ဟါနၤလၢအဂ့ၤကိးဆၢကတီၢ်ဒီးအိၣ်ဆူၣ်အိၣ်ချ့ကိးဂၤဒဲးနီၤ. တၢ်ဘျုးဒီပုၢ်ဒီဝဲၢ် ခိးကွၢ်သးဝဲသ့ၣ်ကထိအတထိအမ့ၢ်နီၤ. Okay တၢ်ဘျုး.